လၢ ဒီပုၢ်ဝဲၢ်ကညီဖိကိးဒံကိးဂၤတဘျီကဒီး, တနံၤညါ 26 သီ, ယထံၣ်န့ၢ်တၢ်ကစီၣ်တခါ ဘၣ်မတၤဒ်လဲၣ် ယလဲၤနုာ်ဃီၤကွၢ်လၢဘျီၣ်ဝါကရူၢ်အိၣ်ဖှိၣ် ဖဲပနံး 30 လၢပူၤကွံာ် တၢ်ဂ့ၢ်တၢ်ကျိၤဒုးဒီဒူၣ်လီၤ. မ့ၢ်ကွၢ်အဝဲသ့ၣ် debate လိာ်သးဒီးတၢ်သံကွၢ်ပဒိၣ်ဒီးလီၤဆီ သံကွၢ်ကီၢ်ခိၣ်ဒီးလီၤဆီ, ဘၣ်ဆၣ်သနာ်က့နီၤ လၢမၤတံၤဆိ online ပာ်ဖျါဝဲဒၣ်န့ၣ် မၤတံၤဆိ TV ဝံသးစူၤနီၤ, အဝဲ live ဝဲဒၣ်ဒီတနံၤကျၢၤ, ပမ့ၢ်အဲၣ်ဒိးလဲၤနုာ်ဃီၤကွၢ်ဒီး ပကလဲၤနုာ်ဃီၤကွၢ်, အအိၣ်တၢ်ကစီၣ်ခံခါသၢခါ လၢပကွၢ်အီၤသ့ထီဘိ, တဘိယူၢ်ဃီလၢတၢ်အိၣ်ဖှိၣ်ဒီနံၤဒီနၤတဲနံၤတဲနၤ, သနာ်က့ယလဲၤနုာ်ဃီၤကွၢ်စှၤကီၢ်မနံၤအတီၢ်ပူၤန့ၣ် ယဒိးန့ၢ်ဝဲတၢ်ဂ့ၢ်တခါ လၢအဝဲဒၣ် ဘျီၣ်ဝါကရူၢ် ပကိးလၢစီၤစီၤ အခၢၣ်စးလၢ พรรคประชาชน အတၢ်သံကွၢ်နီၤ, ပကတဲမးလၢ People အ party အခၢၣ်စးသံကွၢ်ဝဲဒၣ်ပဒိၣ် ဘၣ်ဃးလၢမုၢ်ကျိၤဝဲၤကွာ်တပၤ ကိးဝဲဒၣ် รัฐมนตรีว่าการกระทรวงแรงงาน နီၤ, အဝဲဒၣ်န့ၣ် ကၠီၣ်တဲၣ်သူတၢ်ကတိၤ กระทู้สด နီၤ, အခီပညီန့ၣ် တသံကွၢ်လၢဒီးလံာ်ဒီးလဲၢ်ဘၣ် တၢ်ခံသၢသံကွၢ်လၢတၢ်အိၣ်ဖှိၣ်အပူၤတထံၣ်ဃီဃီလီၤဒီး ပှၤလၢအသံကွၢ်ဝဲတဂၤန့ၣ် ကဘၣ်ဟဲက့ၤစံးဆၢက့ၤအီၤတပျၢ်နါဃီ, ဘၣ်ဒီးအဝဲဒၣ် အတၢ်ဂ့ၢ်န့ၣ် အိၣ်တဘျုးမံၤမး, တၢ်သံကွၢ်လၢထးခိၣ် ပကတဲမးနီၤ တပျၢ်နါဃီ ဒီးတၢ်သံကွၢ်လၢပာ်ဒီးလံာ်ဒီးလဲၢ်, မ့မ့ၢ်တၢ်သံကွၢ်လၢထးခိၣ်န့ၣ် ခီဒုးပှၤတဒုးသ့ၣ်ညါဆိပဒိၣ်ဘၣ်နီၤ, ပဒိၣ်တသ့ၣ်ညါဆိဘၣ်, မ့မ့ၢ်လၢတၢ်သံကွၢ်လၢ အဘၣ်အိၣ်ဒီးလံာ်ဒီးလဲၢ် တၢ်သံကွၢ်မူနီၢ်န့ၣ် တၢ်စ့ပၠးစ့ၢ်ကီးကပိာ်ထွဲထီၣ်ဝဲခံ အဝဲဒၣ်န့ၣ် ပဒိၣ်ဖးဒိၣ်ဧါ မ့ၢ်ကီၢ်ခိၣ်ဧါ, အဝဲတၢ်ကတဲာ်ကတီၤသးန့ၣ် ကအိၣ်ဝဲဒၣ်နီၤ, သနာ်က့ တၢ်တနံၤညါအံၤနီၤ အဝဲဒၣ် ပတဲမးလၢ People's အ party အ พรรค အစီၤစီၤတဂၤအံၤ သံကွၢ်တၢ်အံၤန့ၣ် အဝဲ ပကတဲဆိမးနီၤ ပှၤတဂၤအမံၤဝဲဒၣ်လၢ สหวัฒน์ คุ้มคง နီၤ, အဝဲဒၣ်သံကွၢ်ဝဲဒၣ် တၢ်သံကွၢ်န့ၣ် စံးဝဲဒၣ်ဘၣ်မတၤဒုလဲၣ် လၢပဒိၣ် ကီၢ်ကၠီၣ်တဲၣ်ပဒိၣ်န့ၣ် တဂုာ်ကျဲးစၢးမၤတၢ်ဖဲအဆိဖဲချ့ဘၣ်, ဘၣ်ဃးလၢ တၢ်စဲးမၤသီထီၣ်က့ၤ ပှၤလၢအဟဲမၤတၢ်လၢ ကီၢ်ကၠီၣ်တဲၣ်သ့ၣ်တဖၣ်, ကၠီၣ်တဲၣ်ကိးဝဲ แรงงานข้ามชาติ နီၤ, အိၣ်လၢကီၢ်ပယီၤ အိၣ်လၢလါ အိၣ်လၢ Cambodia, တၢ်ဆၢကတီၢ်န့ၣ် ဖးယံၤဖးယီၤစးထီၣ်ဝဲဒၣ်လၢ အိၣ်ခိးထံနီၤ, စးထီၣ်ဝဲဒၣ် ဝံသးစူၤနီၤ ဘၣ်ကွၢ်ကယီကယီကဲနီၤ, ခီပညီစးထီၣ်တဘျုးလါလံနီၤ, ယမ့ၢ်ထံၣ်ခဲကီၢ် ယကတဲလီၤက့ၤ ကွဲးနီၣ်တၢ်ကွၢ်ဖျါခဲလၢာ်ဘၣ်. ဘၣ်ဆၣ်နဟဲဒုးအိၣ်ထီၣ်က့ၤ နဟဲဒုးပာ်ပနီၣ်က့ၤတၢ်ဆဲး အဝဲဒၣ်မၤဘၣ်မၤဘျိးဘၣ်ဒါက့ၤဝဲဒၣ် ဝံစၢ် လၢပှၤလၢအအိၣ်လၢထံဂၤကီၢ်ဂၤဟဲမၤတၢ် အတၢ်ဆၢကတီၢ်န့ၣ်ကအါဧါ, ဖဲနစးထီၣ်က့ၤဖဲအလါ November 24 သီဒီး နတၢ်ပာ်ပနီၣ်ကကတၢၢ်ဖဲလါ February 13 သီ အခီပညီ ကုမ္ဖး, พฤศจิกา ဒီး กุมภา အိၣ်ပှဲၤလါလီၤ. ခိၣ်ညါန့ၣ် သးသ့ၣ်ညါလၢအကယၢက့ဧါ, သးအဲၣ်ဒိးသံကွၢ်တၢ်ဆၢကတီၢ်ဝဲန့ၣ် အကပှဲၤက့ဧါ, ဘၣ်မတၤဒုလဲၣ်, တၢ်ဆၢကတီၢ်ဝဲန့ၣ် အိၣ်ဝဲထဲ 32 သီ, အဃိသတးန့ၣ် အဲၣ်ဒိးမၢနဟဲစံးဆၢက့ၤ ဘၣ်မတၤဒုလဲၣ်လၢ တၢ်ပာ်ပနီၣ်န့ၣ် မတံ ခရမ နီၤ ပဒိၣ်အတၢ်ဆၢတဲာ်န့ၣ် ဖးယံၤဖးယီၤလံနီၤ, ဘၣ်ဆၣ်သနာ်က့ ဒ်နမ့ၢ်ပဒိၣ်လၢအကွၢ်ထွဲတၢ်ဖံးတၢ်မၤန့ၣ် ဘၣ်မတၤဒုလဲၣ်လၢနကဘဲးတဘၢဘၢန့ၣ်ညါဒီး နဟဲဂူလီၤဂူဘ့ၣ်က့ၤဖဲတၢ်ဘၢၣ်စၢၤဝဲန့ၣ် နဆိကမိၣ်န့ၣ်တၢ်ဆၢကတီၢ်န့ၣ်ကယၢဧါ, မ့ၢ်တယၢဘၣ်န့ၣ် ပှၤတဒူၣ်ကဲထီၣ်က့ၤပှၤလၢအမၤကမၣ်ကီၢ်ကၠီၣ်တဲၣ်အတၢ်သိၣ်တၢ်သီတၢ်ဘျၢန့ၣ်လီၤ. ဒီးတၢ်ကဃုက့ၤဝဲဒၣ်အဘျုးအဖှိၣ်လၢအဖီခိၣ်တဘျုးကပၤလၢပၢၤကီၢ်လၢပှၤမတၤတဂၤလဲၣ် ကကဲထီၣ်က့ၤဝဲပှၤလၢအအိၣ်လၢကီၢ်ကၠီၣ်တဲၣ်ပူၤလၢတဘၣ်တၢ်သိၣ်တၢ်သီဘၣ်, ဘၣ်မၤခူသူၣ်ခူလံတၢ်, နကစံးဆၢကွၢ်ယၤတထံၣ်, ကဲ ပကလဲၤကွၢ်ကဒီးလၢအဝဲတၢ်စံးဆၢ က့ၤကဒါလီၢ်ခံတစဲးဖိ ဝံသးစူၤမုၢ်ကီၢ်ယဃုတဘၣ်ဘၣ်နီၤ, ပဒိၣ်အတၢ်ပာ်ပနီၣ်န့ၣ် စးထီၣ်ဝဲဒၣ်လၢ 24 သီ တမ့ၢ် พฤศจิกา ဘၣ်နီၤ, ဒီပုၢ်ဝဲၢ်နီၤ, တမ့ၢ် February ဘၣ်, 24 သီ September နီၤ, 2024, ဒီး ကကတၢၢ်ဝဲဒၣ်လၢ 13 သီ February 2025, တၢ်ဆၢကတီၢ်ဖးယံာ် ဘၣ်ဆၣ်သနာ်က့ အိးထီၣ်န့ၢ်ဝဲဒၣ်လၢ November နီၤ, အဃိသတးန့ၣ် November 24 သီ, တမ့ၢ်လၢၤလၢ September 24 သီဘၣ်. အဝဲသ့ၣ်တၢ်သံကွၢ်ဒီးပှၤခံကကွဲၢ်ဘျဲၣ်န့ၣ် မ့ၢ်အကချုးခံက့ဧါဒီး ပှၤလွံၢ်တၢ်လီၢ်ကီၢ်လွံၢ်ဘ့ၣ်နီၤ လၢဟဲမၤတၢ်လၢကီၢ်ကၠီၣ်တဲၣ်ပူၤ, ကၠီၣ်တဲၣ်ကိးဝဲ ต่อใบอนุญาตทำงานในประเทศไทยอย่างถูกกฎหมาย န့ၣ်မ့ၢ်နီၤ. အဃိန့ၣ် ကဲပဒိၣ်ဖးဒိၣ်တဂၤအတၢ်စံးဆၢ, ပဒိၣ်တဂၤအတၢ်စံးဆၢန့ၣ် ပဒိၣ်ဖးဒိၣ်လၢဘၣ်ဃးလၢမုၢ်ကျိၤဝဲၤကွာ်တၢ်ဖံးတၢ်မၤ တၢ်ဟဲဖံးဟဲမၤ တၢ်ဖံးတၢ်မၤကလုာ်ကလုာ်မး, ဖံဖး အမံၤလၢ ဖံဖးနီၤ ကတဲမၤလၢဖုၣ်လီၤ. အဝဲစံးဆၢဝဲဒၣ်ဒ်အံၤ ခဲအံၤန့ၣ် အဝဲဒၣ်ပမၤဝံၤတ့ၢ်လံအဂၤယဲၢ်ကလီၢ်လံနီၤ, ပကပာ်မၤလၢ ခါမးဆ့ၣ်မၤကၢ်န့ၣ်နီၤ, ဘၣ်မတၤဒုလဲၣ် ပဆဲးလီၤမံၤဒီး ပဟ့ၣ်တၢ်ခွဲးတၢ်ယာ်လၢကတီၣ်ထီၣ်က့ၤလံာ်လဲၢ်ဒ်သိးလၢကဘၣ်တၢ်သိၣ်တၢ်သီတၢ်ဘျၢန့ၣ် အဝဲဒၣ်န့ၣ် ကဲက့ၤ electronic နီၤ, အချ့တစဲးဖိတဲဝဲဒၣ်နီၤ. အဃိသတးန့ၣ် သးနာ်သပှၢ်တၢၢ်လၢ 13 သီ February ခဲကီၢ်န့ၣ် အကလၢာ်လီၤ. မ့ၢ်တလၢာ်ဘၣ်သပှၢ်တၢၢ်န့ၣ် သးကပာ်ဖျါထီၣ်ဒီးလၢတၢ်အိၣ်ဖှိၣ်ပူၤနီၤ, လၢပဒိၣ်တၢ်အိၣ် အဝဲ government တၢ်အိၣ်ဖှိၣ်ပူၤလၢ ဃ့အါထီၣ်ဝဲဒၣ်တၢ်ဆၢတၢ်ကတီၢ်ဒ်သိးလၢ ကသုတကဲထီၣ်တၢ်ကီတၢ်ခဲတဂ့ၤန့ၣ်လီၤနီၤ တဲဝဲဒၣ်. ဒီးတၢ်သံကွၢ်န့ၣ် တမံၤကဒီးန့ၣ် အဝဲဒၣ်တဲဝဲဒၣ်နီၤ ခဲခါအံၤန့ၣ် သ့ၣ်ခိၣ်လၢဝ့ၢ်ဘီကီးပူၤ မ့ၢ်ဟံးဘၣ်အပျဲၢ်န့ၣ် အတဘၣ်မၢအပျဲၢ်ဟဲဘၣ်သ့ၣ်သ့ၣ်နီၤ တဲဝဲဒၣ်နီၤ ကစၢ်အဝဲဒၣ် စဲးဖၢလီၤန့ၢ်ဝဲဒၣ် အခီပညီ ขึ้นทะเบียน နီၤ ဆဲးလီၤန့ၢ်ဝဲအမံၤလၢ electronic လၢ online န့ၣ် သ့ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲအိၣ်ဒီးတၢ်မၤကွၢ်အပတီၢ်သ့ၣ်တဖၣ်ဒီး ကဘၣ်ကတီၤဝဲအလံာ်အလဲၢ်ဒီးတၢ်အုၣ်သးတုၤလၢအဝံၤမးန့ၣ် ဆဲးလီၤအမံၤကသ့န့ၣ်လီၤ. ဘၣ်ဃးလၢကၠီၣ်တဲၣ်ကိးဝဲ นายจ้าง ลูกจ้าง นายจ้าง နီၤ. အဃိသတးန့ၣ် တဲဝဲဒၣ် သ့ၣ်ခိၣ်သ့ၣ်တဖၣ်န့ၣ် အဝဲဒၣ်ကျဲၤဝဲအိၣ်ဒီး ကျဲဟးထီၣ်ခံဘိတၢတဘိန့ၣ် လဲၤလၢနီၢ်ကစၢ်ခံဘိတဘိန့ၣ် မၤလၢ online လၢ electronic န့ၣ်လီၤ. အဝဲအံၤမ့ၢ်တၢ်စံးဆၢတၢတခါ, တၢ်သံကွၢ်ကဒီးလၢ People's Party န့ၣ် သံကွၢ်ထးကဒီးဝဲဒၣ်တထံၣ်ဒီး ဘၣ်မနုၤလဲၣ် ဘၣ်ကိၢ်ဘၣ်ဂီၤဘၣ်ယိၣ်ဝဲဒၣ်လၢ ပဒိၣ်န့ၣ် အက မၤပာ်န့ၢ်ဝဲဒၣ် ပယီၤပဒိၣ်အတၢ်ဘျုးတၢ်ဖှိၣ်, မၤပာ်လၢအကျဲမတၤဒ်လဲၣ်တသ့ၣ်ညါဘၣ်နီၤ, ကဃုန့ၢ်ဝဲပယီၤပဒိၣ်အတၢ်ဘျုးတၢ်ဖှိၣ်အဃိသတးန့ၣ် ပှၤဆဲးထူအီၤဒီး အစံးဆၢက့ၤဝဲကပုာ်လုးဖိဒီး ယကနၣ် အတၢ်န့ၣ် okay လီၤမးနီၤ. အဝဲဒၣ် People's Party လၢအမ့ၢ် สหัสวัตร คุ้มคง တဂၤအံၤ သံကွၢ်ထးကဒီးဝဲဒၣ်နီၤ. တၢ်လၢတၢ်ဆဲးလီၤမံၤ တၢ်ပသံထီၣ်တၢ်ဂ့ၢ်လၢကမၤဘၣ်တၢ်လၢကီၢ်ကၠီၣ်တဲၣ်ပူၤလၢအဘၣ်ထံကီၢ်တၢ်သိၣ်တၢ်သီတၢ်ဘျၢန့ၣ် တမ့ၢ်တတီၤခံတီၤဘၣ်. အပတီၢ်န့ၣ် ဘၣ်သူဝဲခွံပတီၢ်မးန့ၣ် အကတၢၢ်န့ၣ်မးန့ၣ် ကန့ၢ်ဝဲဒၣ်တၢ်တီလီၤတစံးထီၣ်လၢနမၤတၢ်လၢယိၤကီၢ်န့ၣ်, အအံၤန့ၣ် နဆိကမိၣ်န့ၣ် တၢ်ညီကၣ်ကံာ်ဧါ, အဝဲသံကွၢ်ကဒီးဝဲ နစံးဆၢဘၣ်ပှၤတထံၣ်, တၢ်ခွံပတီၢ်န့ၣ် ပကတဲမး စးထီၣ်လၢတၢ်ဆူဟံၣ်ဆါဟံၣ်, မတၤဒုလဲၣ် အိၣ်ဒီဒူၣ်ဒီထၢလီၤ တၢ်မ့ၢ်သး, ယဲဒၣ်ခီဒီး ယကတဲမးလၢအရိအရိ, တကးဒံးဘၣ် တဲဝဲဒၣ်တၢ်ဖံးတၢ်မၤသ့ၣ်တဖၣ်လၢ ယိၤပှၤထံဖိကီၢ်ဖိဟူးထီၣ်တဲဝဲဒၣ်ပှၤကီၢ်ပယီၤ ပှၤလၢ Cambodia ပှၤလၢ လီသ့ၣ်တဖၣ်ဟဲဂုာ်န့ၢ်ဝဲဒၣ်ပှၤယိၤကီၢ်အတၢ်ဖံးတၢ်မၤ, နကစံးဆၢဒ်လီၤ တၢ်သံကွၢ်ဝဲန့ၣ် အကျၢၢ်တံၢ်လိာ်သးခဲလၢာ်ခဲဆ့, ဒီးသံကွၢ်ကဒီးဝဲဒီး ပှၤကညီခံကကွဲၢ်ဘျဲၣ်အံၤ ဒီးတၢ်ဆါဟံၣ်လၢကဘၣ်လဲၤမၤကွၢ်သးအိၣ် 69 တီၤ, ဒီး เซ็นสัญญาနီၤ မၤတၢ်အၢၣ်လီၤအီလီၤဒီးပဒိၣ်ကိးဝဲဒၣ် MOU နီၤ, မၤတၢ်အၢၣ်လီၤအီလီၤလၢ ဒီးပဒိၣ်လၢယအိၣ်လၢကီၢ်ပယီၤ ယအိၣ်လၢ Cambodia ယအိၣ်လၢ Laos ယဟဲမၤတၢ်လၢယိၤကီၢ် ယဆဲးလီၤယမံၤလီၤန့ၣ် တၢ်လီၢ်န့ၣ်အိၣ်ကဒီးဝဲသၢတီၤလီၤ ဒီပုၢ်ဝဲၢ်နီၤ. အဃိသတးန့ၣ် People's Party အဘျီၣ်ဝါ member တဂၤအံၤန့ၣ် အဝဲဒၣ်အဲၣ်ဒိးသ့ၣ်ညါဝဲလၢမ့ၢ်ပဒိၣ်န့ၣ် ကချုးဆၢချုးကတီၢ်က့ဧါ, မ့တမ့ၢ်ဘၣ်န့ၣ် ကွၢ်စးကဲထီၣ်ဝဲတၢ်ကီတၢ်ခဲလၢပှၤတပာ်လၢအအိၣ်လၢယိၤကီၢ်ပူၤန့ၣ်လီၤ. တၢတတီၤန့ၣ် ကံမဲ ဝ့ၢ်ကံမဲ เชียงใหม่ ခံတီၤတတီၤန့ၣ် မ့ၢ်ဝ့ၢ်ဘီကီးပူၤ กรุงเทพมหานคร နီၤ, သၢတီၤတတီၤန့ၣ် မ့ၢ်ဝဲဒၣ် ระนอง ระนอง န့ၣ်လၢ ภาคใต้ တကပၤ, အခီပညီအိၣ်ဝဲ ภาคเหนือ ภาคกลาง ภาคใต้ နီၤ, အဝဲန့ၣ်မ့ၢ်ဝဲ အတၢ်သံကွၢ်နီၤ, ဒီးတကးဒံးဘၣ်သံကွၢ်ကဒီးဝဲဒၣ် မ့ၢ်ကဲထီၣ်တၢ်ကီတၢ်ခဲ နကဖြည့်ဆည်း နကရဲၣ်ကျဲၤဒ်လဲၣ်နီၤ, သးဘၣ်ယိၣ်ဒိၣ်မးလၢ ကကဲထီၣ်ဝဲဒၣ် တၢ်လီၤထွံလီၤယွၤဒီး ကကဲထီၣ်ဝဲကျဲလၢပဒိၣ်အပှၤသ့ၣ်တဖၣ် ကဃုအီၣ်ကလီစ့န့ၣ်လီၤ. တၢ်ခိတၢ်သွဲန့ၣ် အတ okay ဘၣ်န့ၣ်မး. ကဲ ပဒိၣ်တဂၤဟဲစံးဆၢက့ၤဝဲဒၣ်တဲဝဲဒၣ်ဒ်အံၤ, တၢ်လၢတၢ်ဆါဟံၣ်န့ၣ် ဘၣ်မတၤဒ်လဲၣ် ပဃုထၢအီၤထဲသၢတီၤလဲၣ်, တၢ်ဆါဟံၣ်သၢဖျၢၣ်လဲၣ်, ဘၣ်မတၤဒ်လဲၣ် တဲဝဲဒၣ် ပကဘၣ်ကွၢ်ဒံးတၢ်ဆါဟံၣ်ဝဲန့ၣ် အပတီၢ်ထီထံၣ်လဲၣ် ကဘၣ်မၤကွၢ်အသွံၣ် မၤကွၢ်တၢ်အဃၢ်သ့ၣ်တဖၣ်, ပတအဲၣ်ဒိးဘၣ် ဒ်သိးလၢ တၢ်ဆူးတၢ်ဆါ လၢအဘၣ်စးပှၤကညီသ့သ့ၣ်တဖၣ် လၢယိၤကီၢ်ပူၤလီၤမၢ်ကွံာ်လၢာ်လံ, ဘၣ်ဆၣ် ကဟဲပၢၢ်ထီၣ်ဘၣ်လၢထံကီၢ်ဂၤ ဟဲကၠီၣ်န့ၢ်ပှၤသ့ၣ်သ့, ဟ့ၣ်တၢ်အဒိဒ်သိးတၢ်အ့ၣ်လူဒီးဘူးတၢ်ဆါန့ၣ်, ယိၤကီၢ်ပူၤန့ၣ် လီၤမၢ်လၢကၠီၣ်လံ, ဟဲပၢၢ်ထီၣ်ပၢၢ်ထီၣ်လီၤ ပၢၢ်ထီၣ်လၢကီၢ်ပယီၤ, အဃိသတးန့ၣ် ကဘၣ်အိၣ်ဒီးကၠီၣ်တဲၣ်သူတၢ်ကတိၤကိးဝဲ ห้องแล็บ တၢ်မၤကွၢ်တၢ်ဆါဃၢ်လၢအပတီၢ်ထီလၢတၢ်ဆါဟံၣ်အတၢ်ကဘၣ်အိၣ်စံးဆၢဝဲနီၤ, ဒ်န့ၣ်တဲဝဲဒၣ်နီၤ, ဒီး သးပျၢ်လီၤဝဲဒၣ်ပှၤလၢအဘၣ်မူဘၣ်ဒါဃုသမံသမိးန့ၣ် 13 ဖဲး 13 ဖုနီၤ, လၢကသမံသမိးနီၤ, မၤကွၢ်တၢ်ခဲလၢာ်ခဲဆ့နီၤ, မ့ၢ်အလိၣ်ဒ်လဲၣ် အဟဲခူသူၣ်အမၤကွၢ်တၢ်ဆူးတၢ်ဆါန့ၣ် ဘၣ်တၢ်အုၣ်ခီၣ်လံအအၢပှၤတဂၤ တၢ်ဆါလၢအဘၣ်ကူဘၣ်စးပှၤကညီတအိၣ်ဘၣ်, နီၢ်ကီၢ်ခီဒီးဖးဂ့ၤမးနီၤ, မ့မ့ၢ်လၢပှၤသံကွၢ်တၢ်တဂၤန့ၣ် ဘၣ်ယိၣ်တၢ်နီၤ. ပကတဲမးလၢကၠီၣ်တဲၣ်ကျီန့ၣ် กรมจัดหางาน ပှၤလၢအတချုးဆၢ ခီပညီတချုးလၢၤဘၣ်န့ၣ် ဘၣ်လဲၤတီၣ်ထီၣ်ဝဲဒၣ်လၢ တၢ်ဃုတၢ်ဖံးတၢ်မၤအလီၢ်, ဘၣ်ဆၣ်သနာ်က့နီၤ ပဒိၣ်ဖးဒိၣ်လၢ ဘၣ်ဃးတၢ်ဖံးတၢ်မၤတဂၤန့ၣ် အုၣ်ခီၣ်ဝဲဒၣ်လၢ တၢ်ကီတၢ်ခဲတအိၣ်ဘၣ်နီၤ. ကဲဒီးတၢ်ခံမံၤတမံၤတဲဝဲဒၣ် ပဒိၣ်ဖးဒိၣ်အတၢ်စံးဆၢန့ၣ် တဲဝဲဒၣ်ဒ်အံၤ, ပကကွၢ်ထံကွၢ်ဆးဒံး အဝဲသ့ၣ်ဟဲအိၣ်လၢ ယိၤအကီၢ်ပူၤအံၤ အကမၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် မ့ၢ်အဘၣ်ဃးလိာ်သးဒီး ယိၤအမုၢ်ကျိၤဝဲၤကွာ်က့ဧါ, ယိၤမုၢ်ကျိၤဝဲၤကွာ်လၢအအဲၣ်ဝဲဒီးဘၣ်တၢ်ကွဲးပာ်ပနီၣ်လၢ ထံကီၢ်တၢ်သိၣ်တၢ်သီတၢ်ဘျၢပူၤန့ၣ် အအိၣ်ဝဲဒၣ်တစှၤဘၣ် ဒီပုၢ်ဝဲၢ် တစှၤထံၣ်ဘၣ် မ့ၢ် 14 ခါဃီသ့ၣ်ညါဘၣ်, ဘၣ်ဒီးကအါနီၣ်န့ၢ်ဒံး ခီပညီ ပှၤထံကီၢ်ဂၤဟဲမၤတန့ၢ်ဘၣ်, မ့ၢ်မၤသနာ်က့ဒီး ကဘၣ်မ့ၢ်အလၢာ်တၢ်ခိတၢ်သွဲ လီၤတံၢ်လီၤဆဲး ပဒိၣ်ကဘၣ်ဟ့ၣ်ခွဲးမး, တၢ်မၤလၢအမ့ၢ်ယိၤအထံဖိကီၢ်ဖိတၢ်မၤလၢ အကဟုကယာ်ဝဲမး, တၢ်မၤန့ၣ် တၢ်တမံၤန့ၣ် တဲဝဲဒၣ်စီၤပျၢ်သ့ၣ်, တၢ်စီၤပျၢ်သ့ၣ်နီၤ, ကၠီၣ်တဲၣ်ကိးဝဲ แกะสลักไม้, ဝံၤဘျီန့ၣ် တၢ်ထါတၢ်လၢစု, ထါလုၢ်ထါထၣ်န့ၣ်လၢစု, ဝံၤဘျီန့ၣ် ထါချီၣ်ထ့တၢ်ကးတၢ်ကလုာ်ကလုာ်သ့ၣ်တဖၣ်, အိၣ်တဘျုးမံၤန့ၣ် ယကတဲမးဖဲအကြၢးအစှၤလီၤနီၤ, ဒီးပိာ်ထူပိာ်စ့သ့ၣ်တဖၣ်န့ၣ် မ့ၢ်ယိၤအဆံၣ် ကၠီၣ်တဲၣ်ကိးဝဲယိၤအတၢ်မၤ, ပှၤလၢဟဲထီၣ်လၢ Cambodia လၢကီၢ်ပယီၤလၢ Laos ကဟဲဆီလီၤမုၢ်ကျိၤဝဲၤကွာ်တၢ်တခါအံၤတန့ၢ်လ့ၤတက့ၤဘၣ်နီၤ, ကတဲမ့ၢ်ကန့ၣ်နီၤ, အဲၣ်ဒိးတဲဝဲဒၣ်ဒ်န့ၣ် ပိာ်ထူပိာ်မတၤဒ်လဲၣ်ဒီးတ့ဒီတူၢ်ကတာ်နီၤ, ဒီးတ့စ့ၢ်ကီးတၢ်တဘျုးမံၤ ပှၤတဲက့ၤတသ့တဲက့ၤတဘၣ်လၢၤဘၣ်နီၤ, အခီပညီ ဒီးအရ့ဒိၣ်ကတၢၢ်တမံၤကဒီးန့ၣ် မ့ၢ်ဝဲဒၣ်တၢ်တ့ထီၣ် ဃိၣ်ကစၢ်ကျီနီၤ, ကစၢ်ကျီအဂီၤ, အဝဲန့ၣ်မ့ၢ်ယိၤ ပှၤယိၤကီၢ်အတၢ်မၤ နီၤ, ပှၤကီၢ်ပယီၤမ့ၢ်ဟဲဒုးအိၣ်ထီၣ်ဝဲလၢကီၢ်ကၠီၣ်တဲၣ်ပူၤ ပှၤမ့ၢ်ငါအီၤန့ၣ် အဝဲန့ၣ်ကမၣ်တၢ်သိၣ်တၢ်သီ, ဘၣ်ဆၣ်သနာ်က့ ယိၤအ company တဖျၢၣ် မ့ၢ်လဲၤငါပှၤ ပှၤစုသ့လၢကီၢ်ပယီၤတဂၤန့ၣ် အဝဲန့ၣ် အတကမၣ်ကဒီးဘၣ်, တဲပျးယါန့ၣ်မ့ၢ် တၢ်ပှၢ် အမျိုးအါဒိၣ်မးနၤ တၢ်အိၣ်ဖှိၣ်န့ၣ် ဝဲတပျ့ၤဝဲဒၣ်လၢဆူးလၢကတ့ၤ နာ်က့ခီဒီး ယကဟဲတဲမၤဖဲအသ့တၢ်ဘၣ်ကျဲနီၤ. အဝဲဒၣ်န့ၣ်စံးဆၢဝဲဒၣ် တဲဝဲဒၣ်မ့ၢ်တချုးဘၣ်န့ၣ် ပကမၤဂ့ၤထီၣ်က့ၤအီၤ ဘၣ်မတၤဒ်လဲၣ်ခါခါအံၤန့ၣ် ระบบနီၤ အတၢ်အခၢၣ်စးန့ၣ် မ့ၢ်ဝဲ electronic နီၤ ချ့လီၤ တဲဝဲဒၣ်နီၤ ချ့လီၤ. အဃိန့ၣ် မ့ၢ်တဘၣ်ကွၢ်ဘၣ်ဒွါဘၣ်န့ၣ် သ့ၣ်ခိၣ်န့ၣ် အဝဲကတီၢ်ထီၣ်န့ၢ်ဒၣ်ဝဲလၢပဒိၣ်န့ၣ် ယပျဲအိၣ်ဒံးဟဲ ယပျဲအိၣ်ဒံးလၢတချုးတၢ်ခံဘၣ်နီၤ တီၢ်ထီၣ်တလၢာ်ဒံးဘၣ် အဝဲကစၢ်က ဆွံလီၤန့ၢ်ဝဲအမံၤလၢ online ပူၤလၢ electronic အပူၤဒီး သ့န့ၣ်လီၤ. တဲဝဲတၢ်ကီတၢ်ခဲတအိၣ်ဘၣ် တဘၣ်က့ၤလၢၤလၢ အကစၢ်ကီၢ်လၢကီၢ်ပယီၤလၢၤဘၣ် အိၣ်ဖဲဘီကီးပူၤ အိၣ်ဖဲက့မဲပူၤ အိၣ်ဖဲရယီၤ ကီၢ်ရ့ၣ်တဘ့ၣ်ဂ့ၤတဘ့ၣ်ဂ့ၤန့ၣ် online ဝဲဒၣ် တလိၣ်က့ၤ က့ၤလၢၤလၢမီၤသီရူလၢၤန့ၣ်ဘၣ်. တၢ်တခါအံၤမ့ၢ်ကဲထီၣ်သးဒ်န့ၣ်ဒီး တၢ်ဆၢကတီၢ်တမီၢ်အံၤဒီး ကြၢးမၢဘၣ်ဝဲဒၣ်လၢအကလၢကူကူလၢလၢန့ၣ်လီၤနီၤ. ကန့ၣ်ယါနီၤ ကတဲမးလၢ အရိအရိလီၤပှၤ တၢ်အိၣ်ဖှိၣ်န့ၣ် ယကွၢ်မုာ် ကွၢ်န့ၣ်ကွၢ်မုာ်ကတၢၢ်ဃီဒီး ပှၤမ့ၢ်တမုာ်ဘၣ်တထံၣ်လၢအ့ၣ်လိာ်ကျါလိာ်သး ဆန္ဒပြလိာ်သး မးမး ဆန္ဒပြ နၤထီဒါယၤထီဒါကတၢၢ်တသ့ဘၣ်နီၤ. မ့ၢ်တၢ်အိၣ်ဖှိၣ်တၢ်တနံၤညါ ယကွၢ်ဒီးတၢ်သံကွၢ်ဒီးတၢ်စံးဆၢန့ၣ် အဝဲဒၣ်လဲၤဝဲဒၣ်ဘျ့ဘျ့ဆှီဆှီ ကစီဒီနီၤ. အိၣ်တနံၤခံနံၤလံတကွၢ်ဘၣ်ဘၣ် နာ်က့ဒီးပက့ၤကွၢ်က့ၤလၢအလီၢ်ခံသ့မး တၢ်ခါန့ၣ် ဒီပုၢ်ဝဲၢ်မ့ၢ်အဲၣ်ဒိးထံၣ် ကနၣ်ကၠီၣ်တဲၣ်ကျီမ့ၢ်သ့ဒုး ပှၤကွၢ်အါယၤလီၤ တၢ်တခါန့ၣ်နီၤ. တဲမ့ၢ်လိၤလိၤ အဝဲပကိးဝဲဒၣ်လၢ การอภิปรายในสภา การประชุมสภาสมัยแรกနီၤ ไตรมาสแรก န့ၣ်မးနီၤ. တၢတခါ the first ไตรมาส ပှၤတဲကလီၤဝဲတဘၣ် မိၣ်သးမၤလဲၢ်ထီၣ်ဒီးသးဒီး ဝံသးစူၤလီၤ. OK နီၤ တၢ်ဘျုးဒိၣ်မးလီၤ. စံးဘျုးဒီပုၢ်ဝဲၢ် ယဲဒၣ်အါတက့ၢ်လၢယကဟဲပဲာ်ထံနီၤဖး မ့မ့ၢ်လၢထံရူၢ်ကီၢ်သဲးအဂ့ၢ်န့ၣ် မၤသးကပၣ်အါတက့ၢ်ဖိနီၤ. အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါ လဲၤထီၣ်လဲၤထီဆူတၢ်မၤနၢၤအဖီတၢၢ် ဆၢဂ့ၤသုလၢသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.